နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲး, တနံၤညါပၢၢ်ထီၣ်စဲးခံတစဲးဖိနီၤ, ခီဖျိလၢ လ့ထီၣ်လ့လၢာ် အိၣ်လၢတၢ်ဟးထီၣ်ဟးလီၤအဆၢကတီၢ်ခါ, ဒီးအဃိသတးဒီးတဲလီၤတၢ်ကစီၣ်စဲးခံတစဲးဖိ, ခါခါအံၤန့ၣ် လၢယိၤကီၢ်လၢကၠီၣ်တဲၣ်ကီၢ်န့ၣ် 7 မံးနံးလီၤနီၤ. 7 မံးနံးန့ၣ် လဲၤကတုၤလၢဖးဖီမုၢ်လီၤ. ဆူမဲာ်ညါအမံးနံး 10, ဆူမဲာ်ညါအမံးနံး 10 န့ၣ် ကတုၤလၢဖးဖီမုၢ်လီၤ. အဃိသတးဒီးန့ၣ် တနံၤညါအံၤန့ၣ် ယအိၣ်ဒီးတၢ်ကစီၣ်ခံခါနီၤ လၢယကဟဲတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢတခါန့ၣ် မ့ၢ်တၢ်ကစီၣ်လၢအလီၢ်လံၤ လၢဟံးန့ၢ်ဝဲဒၣ်လၢ နဲအီနၣ်, နဲအီနၣ် အဝဲယိၤတၢ်ကစီၣ်တခါ ပကိးလၢ နဲအီနၣ် နီၤ. ဒီးပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်လၢ စီၤဘၣ်စၣ်, အဝဲကွဲးဝဲဒၣ်ဒ်အံၤ, 23 9 2018, မဲဟီစီၤသ့ၣ်ပှၢ် သုးဒီးပၢၤကီၢ်တဖၣ် ဖီၣ်သဝီဖိလၢလဲၤဃုတၢ်, လဲၤဃုတၢ်လၢပှၢ်ပူၤ, ဖီၣ်န့ၢ်ဝဲဒၣ်ဃၢမံၤတံၢ် 34000 ကံလိ လၢကလဲၤဆါဝဲဒၣ်ဆူတရူးကီၢ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, 23 9 2018 นายมานพ สายอุ่นใจ ပှၤတဂၤန့ၣ် အဝဲဒၣ်မ့ၢ်ဝဲဒၣ်ပှၤသုးကျဲၤတၢ် ပှၤလၢအကွၢ်ထွဲသ့ၣ်ပှၢ်ဖဲတၢ်လီၢ်ဖဲန့ၣ်, မၢလီၤဝဲဒၣ်ခီၣ်ချ့သ့ၣ်တဖၣ်ဃုာ်ဒီး သုးဖါသူ လၢပှၤကညီကိးဝဲဒၣ် လၢယိၤကိးဝဲဒၣ်လၢ ทหารพราน ဒီးပၢၤကီၢ်ဖဲစိးမုၢ် ဒီးပှၤဘၣ်မူဘၣ်ဒါ ဒ်တဘျုးဖုညါ, အဝဲ นายมานพ မၢလီၤဝဲဒၣ်န့ၣ် ပှၤဘၣ်မူဘၣ်ဒါတဘျုးဖုဒံး လၢကလဲၤဟးဃုကွၢ်ဒီးဖီၣ်ပှၤလၢအမၤကမၣ်ဘၣ်ဃးဒီးသ့ၣ်ပှၢ်တၢ်သိၣ်တၢ်သီ ဖဲနံၣ် 1941, တၢ်လီၢ်မ့ၢ်ဝဲဒၣ်ဖဲစိးမုၢ်ကီၢ်ဆၣ်န့ၣ်လီၤ. ဒီးဖီၣ်ချုးဝဲဒၣ်ဃၢမံၤတံၢ်န့ၣ် ဃၢမံၤတံၢ်အသံသိန့ၣ် 34775 ကံလိ ဖဲတၢ်လီၢ်ကိးဝဲဒၣ်လၢမဲၢ်စွးအပှၢ်ပူၤ, မ့ၢ်လၢ တဲဝဲဒၣ်ဒိးန့ၢ်ဘၣ်တၢ်ကစီၣ်လၢပှၤတဂၤ ဟဲတဲဝဲဒၣ်လၢ ထံၣ်ဝဲဒၣ်ပှၤတဖုလဲၤခူၣ်ဃၢမံၤတံၢ် လၢသ့ၣ်ပှၢ်ဖဲစိးမုၢ်အတၢ်လီၢ်, တဒိးန့ၢ်ဘၣ်တၢ်ခွဲးတၢ်ယာ်လၢကခူၣ်ဝဲဒၣ်ဘၣ်. ဒီးကလဲၤဆါဝဲဒၣ်ဆူတရူးကီၢ်, ဒီးဟံၣ်လၢပှၤထံၣ်ဃၢမံၤတံၢ် အိၣ်သူၣ်လီၤအသးလၢသဝီခၢၣ်သး, စီၤစုၤဒီးကျဲမုၢ်ခိၣ်န့ၣ် အမ့ၢ် 20, 20 မ့ၢ်တယံာ်ဒီးကျဲမုၢ်လၢကဲစီၤဘၣ်နီၤ. ပှၤဘၣ်မူဘၣ်ဒါတဖၣ်ဃိဝဲဒၣ်ဟံၣ်တဖျၢၣ်န့ၣ် ထံၣ်ဝဲဒၣ်လၢတဲဝါအပူၤန့ၣ် အိၣ်ဒီးဃၢမံၤတံၢ် လၢဟံၣ်ဖီလာ်, ဝံၤဘျီန့ၣ် တဲဝဲဒၣ်, ဒီးဟံၣ်အဝဲန့ၣ် အကစၢ်န့ၣ် ဟံၣ်ကစၢ်န့ၣ် အမံၤဝဲဒၣ်လၢ นายสุธี โภคสวัสดิ์กุล, အဝဲန့ၣ် အ นามสกุล အစၢၤအသွဲၣ်မံၤ, အသးအိၣ်ဝဲဒၣ် 41 နံၣ် အဟံၣ်နီၣ်ဂံၢ်န့ၣ် 353 หมู่ที่ 8 ตำบลแม่สวด อำเภอสบเมย จังหวัดแม่ฮ่องสอน ဒီးပှၤဝဲအံၤန့ၣ် นายสุธี စီၤစုထံတဂၤန့ၣ် မ့ၢ်စ့ၢ်ကီးဝဲဒၣ်ယိၤတဲဝဲဒၣ် ผู้ช่วยผู้ใหญ่บ้าน ဒီးပှၤကညီကတဲဝဲဒၣ်လၢပှၤမၤစၢၤသဝီသးပှၢ်အတၢ်မၤ, အဝဲဒၣ်န့ၣ် မ့ၢ်စ့ၢ်ကီးပဒိၣ်အပှၤ ဒီးအဝဲကဲစ့ၢ်ကီးဝဲဒၣ် ผู้ช่วย န့ၣ်လီၤ. ဝံၤတဘျီ ပှၤဘၣ်မူဘၣ်ဒါသ့ၣ်တဖၣ် ဟံးဃာ်ဝဲဒၣ်ဃၢမံၤတံၢ် 515 တဲာ် ဃၢဝဲဒၣ် 3000, ဝံသးစူၤ 34775 ကံလိ, လီၤလၢဝဲဒၣ်အပှ့ၤန့ၣ် ကဘၣ်ဝဲဒၣ် 37750 ဘး, ဝံၤဒီးပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ် ခဲလၢာ်ခဲဆ့ ဒီးဆှၢဝဲဒၣ်ဆူပၢၤကီၢ်အရူ ဒ်သိးဒီး ကလဲၤဝဲဒၣ်ဆူညါတပတီၢ်န့ၣ်လီၤ. အဝဲအံၤန့ၣ် မ့ၢ်ဃၢမံၤတံၢ်အတၢ်ဂ့ၢ်, ပနၢ်တပၢၢ်စ့ၢ်ကီးဘၣ်, မ့မ့ၢ်လၢယနီၢ်ကစၢ်ဒၣ်ယဲန့ၣ် ယနၢ်တပၢၢ်စ့ၢ်ကီးဘၣ်. တိခိၣ်န့ၣ်ဒီး ပဆိကမိၣ်သးလၢ ဃၢမံၤတံၢ်န့ၣ်ဒီး ပလဲၤခူၣ်သ့လၢတၢ်လီၢ်ကိးတီၤဒဲးလီၤ. ဘၣ်ဆၣ်သနာ်က့ ခဲခါအံၤန့ၣ် လၢတၢ်လီၢ်လၢသ့ၣ်ပှၢ်ကိးဝဲဒၣ်လၢ เขตอุทยานแห่งชาติ မ့ၢ်ဂ့ၤ, เขตรักษาพันธุ์ป่าไม้ မ့ၢ်ဂ့ၤ, အခီပညီတၢ်လီၢ်လၢပဒိၣ်မၤနီၣ်မၤဃါဝဲဒၣ်သ့ၣ်တဖၣ်န့ၣ် ကိးတီၤဒဲး ပလဲၤခူၣ်ဒီးပလဲၤဃု တၢ်လၢပှၢ်ပူၤသ့ၣ်တဖၣ်တန့ၢ်နီတမံၤဘၣ်နီၤ. အခီပညီတမ့ၢ်ထဲဃၢမံၤတံၢ်ဘၣ်, ဘီၣ်နာ်က့နလဲၤဃုတန့ၢ်ဘၣ်, ကုၢ်နာ်က့နလဲၤဃုတန့ၢ်ဘၣ်, နလဲၤဃုသ့ၣ်တံၢ်ဝၣ်တံၢ်မနုၤမတၤကလုာ်ကလုာ်တန့ၢ်နီတမံၤဘၣ် လၢတၢ်လီၢ်သ့ၣ်တဖၣ်န့ၣ်. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်မၤလိတခါ လၢပှၤဖီၣ်ဝဲဒၣ်ပှၤသ့ၣ်တဖၣ်အံၤန့ၣ် ဒီးန့ၢ်ဝဲဒၣ်ဃၢမံၤတံၢ်န့ၣ် အကံလိန့ၣ် 34775 ကံလိ ဖးအါဖိညါ. အဃိသတးဒီးန့ၣ် ယဆိကမိၣ်သးပှၤလၢအမၤဆါဃၢမံၤတံၢ်ဒုး ပှၤလၢအလဲၤခူၣ်ဆါတၢ်တကမ့ၢ်ဒၣ်ပှၤသဝီဖိလၢအမ့ၢ်ပှၤကညီဖိလီၤ. တၢ်မဲၢ်ဆူးန့ၣ်ဒၣ် ကညီလၢမိၢ်ထံးတကပၤအသဝီ, ဘၣ်ဆၣ်သနာ်က့ဒီးမ့ၢ်ကညီလၢယိၤကီၢ်လဲၤလဲၤလီၤ. အဝဲန့ၣ်ဒီးမ့ၢ်က့ၤဝဲဒၣ်တၢ်မၤလိတခါ, ဃၢမံၤတံၢ်ဒၣ်လဲာ်န့ၣ် ပှၤဖီၣ်ပှၤသ့လီၤ. ဒီပုၢ်ဒီဝဲၢ်သ့ၣ်တဖၣ် အဃိသတးဒီး ပဘၣ်ပလီၢ်သူၣ်ပလီၢ်သးနီၤ, ပမ့ၢ်ကလဲၤဃုက့ၤတၢ်လၢပှၢ်ပူၤမနုၤမတၤသ့ၣ်တဖၣ်, ဒီးတၢ်ကစီၣ်ဆူမဲာ်ညါတခါ ယဟံးန့ၢ်လၢ ဘီကီငါ online နီၤ, တၢ်ကစီၣ်ခိၣ်တီန့ၣ် ကွဲးဝဲဒၣ် ဖီၣ် MDCF ပှၤမၤတၢ်အိၣ်ဖှိၣ်ဆီၣ်ထွဲ UN ဒီး ICC တဘျီကဒီး, ဖီၣ် MDCF မၤတၢ်အိၣ်ဖှိၣ်ဆီၣ်ထွဲ UN ဒီး ICC ဖဲ 28 9 2018 ပယီၤပၢၤကီၢ်ဖီၣ်ဝဲဒၣ် အူတံၣ်မီၣ်ကၠံ ကဲဝဲဒၣ် MDCF, တၢ်လၢ MDCF န့ၣ် တၢ်ကတိၤအပှဲၤန့ၣ် တဲဝဲဒၣ်လၢ Movement for Democracy Current Force အဝဲန့ၣ်တၢ်ကတိၤအပှဲၤနီၤ, အဝဲဒၣ်န့ၣ် အူတံၣ်မီၣ်ကၠံန့ၣ် မ့ၢ်ဝဲဒၣ် MDCF အကရၢဖိ, ဒီးမ့ၢ်လၢအဝဲမၤတၢ်အိၣ်ဖှိၣ်ဆီၣ်ထွဲကီၢ်စၢဖှိၣ်လၢပကိးလၢ UN န့ၣ်နီၤ, အမၤတၢ်အိၣ်ဖှိၣ်ဆီၣ်ထွဲဝဲဒၣ် UN ဒီးဟီၣ်ခိၣ်ဒီဖျၢၣ်အရူလၢပကိး ICC အဖီၣ်ဝဲဒၣ်ဖဲတၢ်လီၢ် အဖီၣ်ဝဲဒၣ်အူတံၣ်မီၣ်ကၠံန့ၣ် တၢ်လီၢ်န့ၣ်မ့ၢ်ဝဲဒၣ် မဟာဖၣ်သူလး အဖီကျိးဖဲဝ့ၢ်တကူၣ်န့ၣ်လီၤ. ဒီးပၢၤကီၢ်သ့ၣ်တဖၣ်န့ၣ် စံးဝဲဒၣ်လၢတၢ်အိၣ်ဖှိၣ်အံၤန့ၣ် တဃ့အခွဲးဘၣ်အဃိလီၤ. ဒီးဖဲအပူၤကွံာ်န့ၣ် ဖဲလါအီကူး 31 သီ 2018 န့ၣ် ပယီၤပၢၤကီၢ် ဖီၣ်စ့ၢ်ကီးဝဲဒၣ် အူထံၣ်ကၠီၤ, အူထံၣ်ကၠီၤတဂၤဒီး ယဆိကမိၣ်သးတမ့ၢ်အဝဲကီၢ်ပယီၤအကီၢ်ခိၣ်လၢအပူၤကွံာ်ဘၣ်လဲၣ်နီၤ, အူထံၣ်ကၠီၤလၢအမ့ၢ်ဝဲဒၣ် MDCF အခိၣ်နၢ်အကျါတဂၤစ့ၢ်ကီး, ဒီးမ့ၢ်လၢအူထံၣ်ကၠီၤန့ၣ် ပာ်ဖျါထီၣ်လံာ်မဲာ်ဖျၢၣ် ကၠီၤဝဲဒၣ်ဒီး signboard, ကၠီၤဒီး signboard လၢကျဲမုၢ်ကပၤန့ၣ် အိၣ်ကွဲးဃာ်ဒီးလံာ်မဲာ်ဖျၢၣ်သ့ၣ်တဖၣ်န့ၣ် ပာ်ဖျါထီၣ်လံာ်မဲာ်ဖျၢၣ်လၢကျဲမုၢ်ခိၣ် ဒီးကတိၤဆီၣ်ထွဲဝဲဒၣ်လၢ တၢ်ကဖီၣ်ပယီၤသုး သုးခိၣ်သ့ၣ်တဖၣ်န့ၣ် လၢကဘၣ်လဲၤထီၣ်လၢရူလၢဟီၣ်ခိၣ်အရူန့ၣ်လီၤ. အခီပညီ အူထံၣ်ကၠီၤန့ၣ် အဝဲဒၣ်ဆီၣ်ထွဲဝဲဒၣ်လၢ အဝဲပယီၤအခိၣ်အဝံသးစူၤ ပယီၤအသုးခိၣ်သ့ၣ်တဖၣ်အံၤန့ၣ် မ်ကဘၣ်တၢ်ဖီၣ်အီၤ ဒီးမ်ကဘၣ်တၢ်ဆှၢအီၤလၢကဘၣ်လဲၤထီၣ်ရူ လၢဟီၣ်ခိၣ်ဒီဖျၢၣ်အရူ လၢ Netherlands န့ၣ်တက့ၢ်. အဃိသတးဒီး ထုးဖျါထီၣ် signboard ကၠိဖိလီၤ, ပှၤဖီၣ်တဘျီဃီလီၤ. ဒ်သိးဒီးအူထံၣ်မီၣ်ကၠံ သနာ်က့ ယဆိကမိၣ်သး video လၢပှၤဆှၢန့ၢ်ယၤ လၢပယီၤကျိာ်တခါန့ၣ်ဒီး ဆိကမိၣ်သးကမ့ၢ်တၢ်တခါအံၤလီၤ. မ့ၢ်ယထံၣ်က့ၤလၢယိၤအတၢ်ကစီၣ်ကွဲးဝဲဒၣ်ဒ်န့ၣ်. အဃိသတးဒီးအဝဲအံၤန့ၣ်ဒီး တမ့ၢ်ထဲပဝဲဒၣ် ပှၤကညီသ့ၣ်တဖၣ်ဘၣ်နီၤ လၢပဆီၣ်ထွဲ လၢပယီၤသ့ၣ်တဖၣ်န့ၣ် ကဘၣ်တၢ်ဖီၣ်အီၤဝံသးစူၤ ပယီၤအသုးခိၣ်သုးနၢ်လၢအမၤဘၣ်ထွဲ အမၤဆီၣ်တံၢ်မၤနၢၤကလုာ်ဒူၣ်သ့ၣ်တဖၣ်န့ၣ် လၢကဘၣ်တၢ်ဖီၣ်ဒီးတၢ်ဆှၢအီၤဆူ ICC လၢအမ့ၢ်ဟီၣ်ခိၣ်ဒီဖျၢၣ်အရူန့ၣ် တမ့ၢ်ထဲပဝဲဒၣ်ဘၣ် ပယီၤကမျၢၢ်နာ်က့နီၤ ဒ်သိးဒီးမုၢ်ကီၢ် အူတံၣ်မီၣ်ကၠံ ဒီးအူထံၣ်ကၠီၤ သ့ၣ်တဖၣ်သနာ်က့ ထံၣ်ဃုာ်ဝဲဒၣ်ဒ်န့ၣ်စ့ၢ်ကီး. အဃိသတးဒီးအဝဲအံၤန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢအဲၣ်ဒိးဟဲပာ်ဖျါထီၣ်ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပဘၣ်ကွၢ်ကဒီးနီၤ, ပဘၣ်ကွၢ်ကဒီးမ့ၢ်အဝဲတၢ်ကမၤသးဒ်လဲၣ် ဘၣ်ဃးဒီးတၢ်ကစီၣ်တခါအံၤ တနၤညါအံၤဒ်ကတိၤဘၣ်စၢၤပှဲၤလီၤနီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.